အဝဲပှၤဟဲကူၣ်ကၠီကၠီသ့ၣ်ခံလဲၤလဲၤလီၤ ကၠီကၠီသ့ၣ်ခံ ဒီးဘၣ်ယၤ တဲလံဧါ, နထါဒီးကတီၢ်ချ့လၢနၤတၢ်န့ၣ်, တၢ်လၢမကွၢ်န့ၣ် စီစီဟဲဖျါဒဲး, ခီထံၣ် မ့ၢ်တၢ်နၢ်ဟူဒီးထံၣ်, ယတနၢ်ဟူကျဲတၢ်န့ၣ် အကတီၢ်ဃီလံဒီး ယပီၢ်လၢထါဒီးယူၤဒၣ် တလီန့ၣ် အဲခါဘၣ် စကနီယူၤဒဝဲဒီးဝဲဒၣ်န့ၣ် Happy New Year ဝဲ စနဝဲဒၣ် thank you very much အဆၣ်နက့ the credit စကနီ our fraction စံးဒီးယူၤဒၣ်ဝဲဒၣ် thank you very much. Okay, thank you very much. Okay နီၤ တၢ်ဘျုးလၢနီၤ. ကဲ ဒီပုၢ်ဝဲၢ်နီၤ, တဟါညါ ပဟဲထီၣ်ကဒီးလၢတၢ်လူၢ်ခိၣ်လၢဃိၣ်ခိၣ်နီၤ, ပဒီပုၢ်ဝဲၢ်လၢဘါသီခါဒိၣ်ဝဲအိၣ်ဒီးတၢ်ဆိးသီစ့ၢ်ကီး တၢ်ထုကဖၣ်တဲနၤစ့ၢ်ကီး ဒ်သိးလၢပတၢ်လီၤနီၤ, ဒ်သိးလၢပဒီပုၢ်ဝဲၢ်ခရံာ်ဖိလီၤ, ယကဟဲထီၣ်ကွၢ်တၢ်အိၣ်သးန့ၣ် နကွၢ်ပၠးဝဲမီၤစၢ်န့ၣ် ဒီဒူၣ်ယဲနီၤ, ဒီဒူၣ်, အဃိန့ၣ်ကဲပကလဲၤကွၢ်သကိးဘၣ်နီၤ ဒီပုၢ်ဝဲၢ်သ့ၣ်နီၤ. ကွၢ်ဖျါက့ၤမး, အဝဲဒၣ်တမ့ၢ်လၢဒူသဝီတဖျၢၣ်ဘၣ်မး ဒီပုၢ်ဝဲၢ်နီၤ, ဒူသဝီခံဖျၢၣ်သၢဖျၢၣ် အဝဲဟဲဘၣ်ဃိလိာ်သး ဟဲမၤဃူမၤဖိးနီၤလၢ အတၢ်ဆိးသီတနၤညါ, အဝဲန့ၣ်မ့ၢ်တၢ်လၢအဂ့ၤလီၤ ဒီပုၢ်ဝဲၢ်နီၤ, ဘၣ်မနုၤလဲၣ်, ဒ်သိးယတဲန့ၣ် တၢ်ဂ့ၤန့ၣ် ပဃုဘၣ်အကီထူၣ်မးနီၤ, ပဒီပုၢ်ဝဲၢ်သ့ၣ်တဖၣ်မၤတၢ်လၢအဂ့ၤန့ၣ် ပအိၣ်ဒီးတၢ်သူၣ်ခုသးခုနီၤ, ပဒီပုၢ်ဝဲၢ်ခရံာ်ဖိမ့ၢ်ဂ့ၤ ဘါသီခါမ့ၢ်ဂ့ၤ, ပအိၣ်ဒီးတၢ်ဃူတၢ်ဖိး တၢ်စုလီၤပလီၢ်လိာ်သးန့ၣ် မ့ၢ်တၢ်လၢအလီၤသူၣ်ခုသးခုနီၤ, နကွၢ်ကွၢ်ပှၤဂီၢ်မုၢ်သ့ၣ်တဖၣ် ဒီပုၢ်ဝဲၢ်နီၤ, တနီၤနီၤအိၣ်ဆူၣ်မ့ၣ်အူနီၤ. ကၠီသ့ၣ်ခံပြိလံ, ကၠီသ့ၣ်ခံပြိလံ, ကၠီသ့ၣ်ခံ, လဲၤနၢ်ဘၣ်နီၤ, အဝဲန့ၣ် မ့ၢ်မၤမနုၤလဲၣ် ပဒုးပသ့ၣ်ညါဘၣ်မး ဒီပုၢ်ဝဲၢ်နီၤ. နကွၢ်ပှၤကမျၢၢ်ဖိသ့ၣ်တဖၣ်နီၤ, တၢ်သူၣ်ခုသးခု တၢ်အဲၣ် တၢ်ဘူၣ်တၢ်ဘါ တၢ်လူၤတၢ်ကလီၤဘၣ်သ့ၣ်တဖၣ်န့ၣ်, ဆၢကတီၢ်ခါအံၤ ပဖိပလံၤသ့ၣ်တဖၣ် ပကဘၣ်သိၣ်လိတိလိထီၣ်လၢကသ့ၣ်ညါ အဲၣ်တၢ်ဘူၣ်တၢ်ဘါ ကသ့ၣ်ညါလူၤတၢ်ဂ့ၤတၢ်ဝါ, ဒီးဘၣ်မနုၤလဲၣ် တၢ်အၢတၢ်သီအါထီၣ် ဒီပုၢ်ဝဲၢ်နီၤ, အဆၢကတီၢ်ခါခါအံၤနီၤ, ပကလဲၤကွၢ်တဝၢ်ဝါဘၣ်နီၤ. အဝဲန့ၣ်အိၣ်ဝဲနီၤ, နသ့ၣ်န့ၣ် မိၣ်သးနဟူတၢ်မၤတၢ်နီၤ, လဲၤကွၢ်ဒီပုၢ်ဝဲၢ်သ့ၣ်တဖၣ်လၢတၢ်အိၣ်သးခဲလၢာ်နီၤ, မ့ၣ်အူဒီးကပီၤကးနၤလီၤနီၤ, အဝဲကးခံကိၢ်တနီၤ, အဝဲဒၣ် ပလိာ်သီၣ်သးကါတဂၤ ရဲၣ်ကျဲၤတၢ်အဂ့ၤဒိၣ်မးတနံၣ်ညါနီၤ, လၢညါပတထံၣ်ဘၣ်ကဲဘၣ်နီၤ, အဝဲဒၣ် ဖုသီခါမၤလၢအဂ့ၤဒိၣ်မးနီၤ, ပထံၣ်ဘၣ် တၢ်တခီလီၤအီဒိၣ်လဲၣ်နီၤ, အိၣ်ဒီးခိၣ်တခၢၣ်သ့ၣ်တဖၣ်အဝဲန့ၣ် မ့ၢ်တၢ်ဟ့ၣ်တၢ်ဖီၣ် တၢ်ဖီၣ်ခိၣ်ဖးနီၤ ဒီပုၢ်ဝဲၢ်နီၤ, တၢ်ဖီၣ်ခိၣ်ဖးသ့ၣ်တဖၣ်နီၤ, အဝဲန့ၣ် ကၠီသ့ၣ်ခံပြိလံ ကၠီသ့ၣ်ခံကဲ chairman နီၤ တဟါညါနီၤ, ဝံသးစူၤလီၤ, ဒိတၢ်ဂီၤဆံး အဝဲမ့ၢ်ခိၣ်ဖးသ့ၣ်တဖၣ်လၢနံၣ်ထီၣ်သီ နံၣ်ဆဲးဆၢ အတၢ်ရဲၣ်တၢ်ကျဲၤခဲလၢာ်လၢခဲဆ့လၢပဒီပုၢ်ဝဲၢ် အဝဲ ဗုဒ္ဓဘာသာတဖၣ်သ့ၣ်တဖၣ်နီၤ, ဒီဒူၣ်လီၤအံၤ ဖိသၣ်ဆ့ကူဆ့ကၤနီၤ, မၤတလၢမၤတကၠီလၢၤဘၣ်နီၤ, ပှၤလၢအဖီၣ်ခိၣ်ဖးန့ၢ်သ့ၣ်တဖၣ်ဒီး အဝဲန့ၣ် ကဒိးန့ၢ်ဘၣ်တၢ်သးခုလၢနံၣ်သီလါသီလီၤ. တၢ်သူၣ်ခုသးခုဒီး နံၣ်သီလါသီလီၤ, ကၠီသ့ၣ်ခံ, ကၠီသ့ၣ်ခံဘၣ်ပြိဒီး ကၠီသ့ၣ်ခံဘၣ်ပြိ, တပြိဘၣ်တသ့ဘၣ်ဝဲန့ၣ်, တၢ်ဃၢၤအိၣ်ဒံး, အိၣ်ဆူၣ်မ့ၣ်အူအိၣ်ဒံး, ကဒိဝံၤဒီပုၢ်ဝဲၢ်ကဝီၤကဝီၤနီၤ, လၢတၢ်လူၢ်ခိၣ်တလိၣ်ပိၢ်ဘၣ်မးန့ၣ် ကွၢ်ကၠိတၢ်ဖျါဝးဝး, အဖိအစၣ်ယါဒီးအိၣ်ပှဲၤပှဲၤလီၤ ဒီပုၢ်ဝဲၢ်သ့ၣ်နီၤ. ယဆိကမိၣ်တၢ်တခါအံၤန့ၣ် ကမ့ၢ်တၢ်သူၣ်ထီၣ်ဃိၣ် လၢနံၣ်ထီၣ်သီပူၤ, အဝဲကကဲထီၣ်ဃိၣ်တဖျၢၣ်နီၤ, ဘၣ်ဆၣ်ခါအံၤန့ၣ် ဘၣ်တၢ်ဃီထီၣ်လၢလၢဒံး ဒၣ်တၢ်န့ၣ်လီၤနီၤ. ပဆိကမိၣ်တအါသီဘၣ် နံၣ်ထီၣ်သီပူၤဒီး အဝဲတၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ် ကကဲထီၣ်ဝဲသးနီၤ. အဝဲန့ၣ် ဖုသီခါအိၣ်လၢအံၤနီၤ, ဖုသီခါတပၤအံၤ တသ့ၣ်ညါမုၢ်လီၤတံၢ်လီၤဆဲးဒံးဘၣ်နီၤ. ယခဲမုၢ်တၢ်ဖျၢၣ်ဖျါတအဲၣ်စဲးဘၣ်ဒီပုၢ်ဝဲၢ်နီၤ. ဒီဒူၣ် အဝဲတဂၤမး ဘၣ်တဘၣ်ယကယၤတဘၣ်ဝဲနီၤ ကဲအဟိနီၤ ဖးတဲ လၢဝဲမူဒါမိၢ်, ယဒ့မုၣ်အိၣ်ကးဖံ, ဟ့ၣ် တဲတၢ်တဘၣ်အံၤ, ကၠီထူဒ့မုၣ်ဝဲ ဝဲဒၣ်ယမုၢ်အိၣ်ကးဖံဘၣ်, အိၣ်ဝဲဒၣ် အဲၣ်မူဒါပၢ် နၤလၢကဟံၣ်ဖိဃီဖိလီၤနီၤဝဲ, ဟဲထီၣ် တၢ်မတၤဒ်လဲၣ် မ့ၢ်တၢ်လၢအဂ့ၤဒိၣ်မးနီၤ, နံၣ်ထီၣ်သီဒီး ပမ့ၢ်မၤဒ်အံၤဒီး ပဖိပလံၤဆူညါခီနီၤ ကပူၤဖျဲးဝဲဒီးတၢ်မူၤတၢ်စွဲ တၢ်လၢတဂ့ၤတဘၣ်ဘၣ်သ့ၣ်တဖၣ် ကလူၤက့ၤထီၣ်ဝဲ တၢ်ဘူၣ်တၢ်ဘါ အဝဲနဟဲကွၢ်ကွၢ်ဒံး, အဝဲအိၣ်ဒီး ယၢ်ကၠီၤသူဖု ယၢ်ကၠီၤသူနီၤ, ဟါလၢဂ့ၤဝဲ, ဟါလၢဂ့ၤဒ်လီၤ. နမၤဝံၤနပူၤပူၤဖဲပာ်ယဲန့ၣ်ဘၣ်ဝဲလဲၣ်, နဘၣ်အိၣ်မ့ၢ်ဘိတနထံၣ်ယဲက့လိာ်န့ၣ်, အကဲဒၣ်လၢ ကၠီၤသ့ၣ်ခံ ကိးလီၤမံၤလၢဘုခ့ပၢ်နၤန့ၣ်, ခဲကီမး ယကမၢကၠီၤသ့ၣ်ခံ ပျိလၢကီၤလၤဝါကျီၢ်စဲး တကျီၢ်စဲးနီၤ, ဟဲဒုးကွၢ်ဒီပုၢ်ဝဲၢ်လၢအံၤနီၤ, အဝဲလၢအိၣ်ဆူၣ်မ့ၣ်အူဒီးအိၣ်ဆူၣ်, အိၣ်တဘျုးပူၤညါ ပှၤအိၣ်ဆူၣ်မ့ၣ်အူန့ၣ်နီၤ, အဝဲလၢခိၣ်ခိၣ်နီၤ, ခိၣ်ခိၣ်, ဒီဒူၣ်ညါလီၤ ဒီပုၢ်ဝဲၢ်သ့ၣ်ဧၢနီၤ. မ့ၢ်ဆ့ၣ်နီၤဂၤဘၣ်နီၤ, ယစ့အိၣ်ဒီးခူပှၢ်ဒီးယစ့ဒိၣ်န့ၣ်နီၤ, ဟဲသးဝံၣ်န့ၣ် တဂၤတဂၤဟဲန့ၣ်ကိးဂၤဒဲးလီၤနီၤ, ဘၣ်ဘၣ် မ့ၢ်ဘၣ်ဟဲ မ့ၢ်ဘၣ်ဟဲ, သ့ၣ်မုၢ်ကပှ့ၤလီၤ သ့ၣ်ဒ့ကျိၤ သ့ၣ်ကျိၤခံ သ့ၣ်ဒ့ဃ့ဧါ န့ၢ်ကီးလိၣ်ဒဲးလီၤနီၤ, အဲၣ်ဒိးဘၣ်သီၣ်ယဲ မ့မ့ၢ်အနီၢ်ဒိၣ်န့ၣ်နီၤ ဖိသၣ်ဒုးမၤသးအကလံၤဒဲးအိၣ်ဒိၣ်ဒိၣ်ဝဲဒီး, နမ့ၢ်က့ၤသ့ၣ်န့ၣ်ဒုးအိၣ်ခိးလီၤ ဒီပုၢ်ဝဲၢ်ခိၣ်ကိးဂၤဒဲးလီၤနီၤ, ဟဲသးဝံၣ်န့ၣ်နီၤ လၢလၢမ့ၢ်ဖးဂီၤန့ၣ် အဝဲဒၣ်န့ၣ် ဘီဘိထူဧါ ဘီဘိထူ ဘီဘိထူသးဝံၣ်တၢ်ကၢ်နါဒီး အဝဲန့ၣ်မုၢ်က့ၤတၢ်ဒီးဝဲန့ၣ်, ဘၣ်ဒီးနမၤကဘၣ်နီၤ, နမ့ၢ်ဟဲနာ်က့သၢဂၤတဝီညါ နကန့ၢ်တပီၤလီၤနီၤ, ပဟ့ၣ်လီၤဒ်သိးမကီၢ်လီၤနီၤ, ကအိၣ်ဒီးကလၢခူပှၢ်ဒီးနီၤ, နဟဲသၢဂၤ နကန့ၢ်တပီၤ, ဝဲကလဲၤဒ်န့ၣ် ဒီပုၢ်ဒီဝဲၢ်လၢဖြါကၠါနီၤ လၢအတၢ်ရဲၣ်တၢ်ကျဲၤ, ဖြါကၠါ အတၢ်ရဲၣ်တၢ်ကျဲၤသ့ၣ်တဖၣ်နီၤ, ဘၣ်မနုၤလဲၣ်လၢနံၣ်ထီၣ်သီ နံၣ်သီလါသီန့ၣ်နီၤ, တကဲကဲနီတနံၣ်ဘၣ်, ပသးခုလၢဖြါကၠါ အတၢ်ရဲၣ်တၢ်ကျဲၤလၢတနံၣ်ညါမး, ပသးခုဒိၣ်မးနီၤ, လၢ သုးဖိဝါဖိက့ၤ ဒီပုၢ်ဝဲၢ်သ့ၣ်တဖၣ်နီၤ ပထံၣ်ဘၣ် ဒီပုၢ်ဝဲၢ်တၢ်ဃူတၢ်ဖိးနီၤ, เราได้เห็นความสามัคคีเนาะ เพราะพระอาจารย์มาอยู่เนี่ย ความเปลี่ยนแปลงก็เกิดขึ้นเนาะ หลายฝ่ายไม่ว่าจะเป็นพุทธเป็นคริสต์เนาะ เราก็มีความสามัคคีร่วมกัน อันนี้คือเป็นสิ่งที่ดีนะครับพี่น้อง อยากจะให้พี่น้องได้เห็นบรรยากาศทั้งสองฝั่ง ระหว่างคริสต์ที่เขาพญาโต้รุ่ง มีกิจกรรม ทางพระอาจารย์ก็ได้รวบรวมลูกศิษย์ ได้รวบรวมพ่อแม่พี่น้องประชาชน ก็มากันหลากหลายเยอะแยะมากมายเลยเนาะ อันนี้คิดว่าน่าจะเป็นฐานเจดีย์ที่กำลังวางไว้ก่อนที่จะสร้างในเร็วๆนี้นะครับ ဒ်သိးယတဲန့ၣ် ယတဲကျၢၤက့ၤလၢကၠီၣ်တဲၣ်ကျီၢ်စဲးဖိနီၤ ဒီပုၢ်ဝဲၢ်နီၤ, အဝဲ ပတဲယလဲၣ်ဖုသီခါတဂၤနီၤ တၢ်ရဲၣ်တၢ်ကျဲၤလီၤနီၤ, ဒီပုၢ်ဒီဝဲၢ် ဝံသးစူၤနီၤ ขอโทษด้วยที่ไฟอาจจะส่องหน้าท่านเนาะ ကလဲၤကဒီးလၢ ကၠီသ့ၣ်ခံအိၣ်လီၤ ကၠီသ့ၣ်ခံကဖျိဒီးလီၤ မၤဂၤထံၣ်ဒီးတဲ အဝဲကမ့ၢ်နီၢ်စံးအနီၢ်ဖးဒိၣ်လဲၣ်လဲၣ်လီၤနီၤ, လၢခွံထၢၣ်အၣ်ဖိ น้องรักเธอคนเดียวน้องรู้ไหมเนาะ จะเยจอรู้จะรู้ให้หัวหัวละให้อะไม่รู้เนาะ မၤသ့ၣ်မဲာ်ဒိၣ်တကဲနီၤ မဲာ်ဆှးတကဲ ဟဲထီၣ်လၢန့ၣ်မဲာ်ဆှးတကဲ နကန့ၢ်ဝဲက့တပီၤ အမၤထံၣ်အီၤ ပှၤလၢခီမ့ၢ်က့ၤဒၣ်န့ၣ် လၢခွံတၢ်အဖၢမ့ၢ်ဧါ โอเค ကဲ ကၠီသ့ၣ်ခံကဟ့ၣ်လီၤခိၣ်ဖးလၢကမၢပှၤသးဝံၣ်တၢ်ဒံး တထံၣ်အမဲာ်ဒီး ထီၣ်ဖိလီၤခိၣ်ဒီး မ့ၢ်မၤယဲန့ၣ်ဘၣ်မၤက့ၤကရံၣ်ကးဒီး နာ်က့တုၤလၢပှၤဟဲထီၣ်လီၤ ကၠီသ့ၣ်ခံတဟ့ၣ်လီၤစ့ဘၣ်ဒီး ကၠီသ့ၣ်ခံဒီး တၢ်ကမၣ်အိၣ်လီၤမး, ပတဲပှဲၤန့ၣ်လီၤ ပတတဲအါဘၣ်မး, ပတထံၣ်မဲာ်ဘၣ်, အကသးဝံၣ်တၢ်ကန့ၢ်ဘၣ်ဒီးခိၣ်ဖးဝံသးစူၤမုၢ်, ယီဘၣ်နခီၣ်စဲး, ကဲ, ခိၣ်ဖးလၢကၠီသ့ၣ်ခံအစုပူၤအိၣ်ထဲတီၤသးလံ. ခွံတၢ်အၣ်ဖၢ ဖုထၢခိၣ်ဒ့အိၣ်န့ၣ်လူၤမး ယဂဲၤကရံၣ်နၤဒီပုၢ်ဝဲၢ် တၢ်ဂီၤဒၢတအဲၣ်ဂၢၢ်ဘၣ်. တၢ်ဖဲတၢ်တၢ် တမ့ၢ်ဖဲထၢထီနၤ တအီၣ်ဖဲခိၣ်ဒ့အိၣ် ကမၤနၤထဲတဂၤလီၤ တဝဲ န့ၣ်နီၤ တဘီဝဲဒၣ်မုၣ်ကီၢ် တဘီဖးဒံးကီၢ်နီၤ ဟဲထၢဖဲတၢ်အဲၣ်ဒၣ်လၢ တၢ်ယဘၣ်ကိးဒဲမုၣ်လီၤပှၤဒူၣ် ကတၢၢ်လံဧါ, ကတၢၢ်လံ, ကတၢၢ်ချ့လီၤ ကၠီသ့ၣ်ခံဘျးလံ, ထးဖျၢၣ်ကတၢၢ်ချ့မးနီၤ, နၤသ့ၣ်ဒ်, ထးဖျၢၣ်ကတၢၢ်ချ့ နၤသ့ၣ်ဒ်လီၤတံၤဒဲးနီၤ ဟဲထီၣ်သၢဂၤဒီး တနံၤကတပီၤလီၤနီၤ, နၤသ့ၣ် ကဲ ဟဲက့ၤဘၣ်ကဲနီၤ ဒဲးဆူ, နီၤ ပှၤတၢ်ဘျုးဖးထီဒိၣ်မးနီၤ, တၢ်ဘျုးနီၤ, က့ၤနီၤသးန့ၣ် အဝဲန့ၣ်နီၤ, အအိၣ်ဒံးက့ၤလီၤန့ၣ် အိၣ်ဒံးဃိးဘ့ၣ်ဒံးနီၤ, အိၣ်ဒံးဃိးဘ့ၣ်ဒံး လၢတဂၤဒ်, မၤသ့ၣ်မ့ၢ်ဒၣ်နီၤ, နဟဲထီၣ်နကလံၤလၢပ့ၢ်ဘၣ်, နမၤဒ်န့ၣ် နဖါတံၢ်သ့ၣ်ခံကယၤတဘၣ်ဘၣ်, မၤသ့ၣ်မ့ၢ်ဒၣ် ဟဲလၢကဟဲလၢကအံၤ, ပှၤအါဂၤကန့ၢ်ကွၢ်နၤလၢအံၤ ပှၤအါဂၤကန့ၢ်ကွၢ်နၤ, နကွၢ်လၢထံၣ်ကွၢ်လၢန့ၣ်ထံၣ်ကဲအံၤ ပှၤညီအိၣ်ဖးယၤ, ကဲ, အဝဲန့ၣ်ဒုး နပျၢ်လီၤနကလံၤမဲာ်ဒိၣ်ယၤအံၤ ကွၢ်လံ, ထီၣ်မ့ၢ်ဘိယၤယၤနီၤ, တလၢကွံာ်ထၣ်အၣ်ဖၢ နန့ၣ်နီၤ နန့ၣ်မးအံၤနီၤ ထံၣ်ဘၣ်နၤ, နပာ်လီၤအဲၣ်ဒိးမး, ဘီတၢ်သံသးလၢ သုဘၣ်တဲဒဲဝဲဒၣ်လၢသး, ပှၤကီယၤတဘျါ, တနံၤဒ်သိးလၢသး, နအဲၣ်တအိၣ်နလီၤနဲဝဲဒၣ်လၢဘၣ်, ရှဲဖိကွၢ်တလိၣ်, အလီၤအဲၣ်ဒိးကတၢၢ်, တၢ်လံနၤဃ့က့ၤလၢ, အလီၤကဲဒိးကတၢၢ် အဝဲဒ်ကၠၣ်နၤ ပနၢ်ဟူလီၤလဲကဲနီၤ, မ်ကွၢ်န့ၣ် အနီၢ်ဖးဒိၣ်သီၣ်, ကွၢ်ကဲ, ပကယၤတဘၣ် နၤသ့ၣ်န့ၣ်ကတၢၢ်ချ့ကွၢ်ကဲတလီၤ, နၤသ့ၣ်ကွၢ် ကဲ ဟဲက့ၤဘၣ်နီၤ ကဲဆူနီၤ, ဟဲထီၣ်တဂၤတန့ၢ်တပီၢ် ဟဲသၢဂၤတကန့ၢ်တပီၢ်လီၤနီၤ, နီၤ ဒ်ဒဲး, ကပှ့ၤအီၣ်ခိၣ်နီၤ ဒ်ဒဲးနီၤ, နၤမ့ၢ်သ့ၣ်န့ၣ် အစုလီၤအိၣ်ဒံးနီၤ ခါနီၤတလၢာ်ဒံးဘၣ်နီၤ, နၤသ့ၣ်ခဲပကအိၣ်လၢပတၢ်လိာ်ကွဲဖိဒိၣ်ဒိၣ်ဆံးဆံးဒီး တဲဘၣ်ယၤကဲ, မုၢ်ဂၤလၢ အမၤထါဘၣ်တဂၤလၢ ဟဲထီၣ်ကဒုအီၤ မဲၢ်နမုၢ်ကျိ, မ်ကီၢ်န့ၣ် မဲၢ်နမုၢ်ကျိ မ့ၢ်န့ၣ်ခံဂၤ သ့ၣ်မ့ၢ်ဒိၣ်နီၤ, နမ့ၢ်မၤဒီးကးဆီကးဆီကးဆီ မၤမ့ၢ်ဒိၣ်နီၤ, ကၠီသ့ၣ်ခံအဖိမုၣ်နီၤ, ဒီပုၢ်ဝဲၢ်သ့ၣ် ကၠီသ့ၣ်ခံအဖိမုၣ်, နတန့ၢ်ကဲဘၣ်အီၤ, ဒီးစးဟးဂီၤ နၢ်ဟူလၢနတၢ်အီၣ်လီၤ, ကညီဒ့ကၠီ နီတစးလၢလၢမိၢ်အါစှၤ, လီၤတံၢ်ယၤ, အိၣ်တယၢ နကွၢ်ကၠီဒ့ညါအုၣ်ဘၢ, လၢဘၣ်ဒ့မုၢ်ဧၢ, ကွၢ်လၢနကတဲလီၤကၠီ, မ့ၢ်နပၢ်မုၢ် လၢယိၤကီၢ် မ့ၢ်နဝါထီၣ်, ကညီဒ့ကၠီ နီတစးလၢလၢမိၢ်အါစှၤ တၢ်ကူၣ် တၢ်ကူၣ်, နမ့ၢ်သ့ၣ်န့ၣ် အဝဲလဲၤတုၤဝဲတခီလီၤဘၣ်တမ့ၢ်နီၤ, နဘၣ်ပာ်လၢခါကလံၤ နဖါတံၢ်ခါရံာ်ပာ်ထါနၤဝဲဝဲဒၣ်, တၢ်လၢသ့ၣ်သၣ်န့ၣ် လီၤတဲာ်တယံၤဒီး မုၢ်ထူၣ်ဘၣ်, ဒီးအဆိကမိၣ်န့ၣ်ကန့ၣ်, နဖါတံၢ်ခါထါလၢအဲၣ်ဝဲဒိၣ်လၢနီၤ, နမ့ၢ်ပိာ်မုၣ်နဝါထီနီၤ, နသ့ၣ် အိ ဒဲးဆူနီၤ ဟဲက့ၤဘၣ်ကၢနီၤ, နသ့ၣ်န့ၣ် အဝဲမ့ၢ်တၢ်မ့ၢ် အမၤဘၣ်တကတီၢ်န့ၣ် အသၣ်လီၤလဲနၤနီၤ, အသၣ်လီၤလဲ အသၣ်လီၤလဲ, ကမၤဟ့ၣ် အဟဲဟဲ, တၢ်တဘ့ၣ်ဒံးဘၣ်ဒီးနကန့ၢ်တီတီနီၤ လီၤတဲာ်ဆိလၢညါ, ဘၣ်သးနၢ်ဟူဆိလၢအမိၢ်တဖျၢၣ်ယဲ မၤသ့ၣ်မ့ၢ်ဒိၣ်နီၤ, မၤသ့ၣ်မ့ၢ်ဒိၣ်, ထီၣ်တၢ်ခိၣ်ယါယဲနီၤ, ဒီးသ့ၣ်ခံ အဝဲကဲဆဲမဲနီၤ လၢတၢ်လူၢ်ခိၣ်လၢတၢ်သူၣ်ထီၣ်ဃိၣ်အလီၢ်နီၤ, ဆံးစၢ်ဒ့ သဲတလီၤဟဲစမဲ, သဲတလီၤဟဲစမဲ, ဝ့ၤဝီၤရံၣ်ကၠွ ဟဲဖံးကျဲသံသံ, ဟဲဖံးကျဲသံသံ, ဝ့ၤဝီၤရံၣ်ကၠွ ဟဲဖံးကျဲသံသံ, သံဆံးစၢ်ဒ့ သဲတလီၤဟဲစမဲ, ဝ့ၤဝီၤရံၣ်ကၠွ ဟဲဖံးကျဲသံသံ. ကဲ မၤထါပာ်ကညီတဖျၢၣ် အဲၣ်ဒိးနၢ်ဟူလၢထါပာ်ကညီလၢပျၢၤတဖျၢၣ်, မၤလၢပာ်ကညီလၢထါလၢပျၢၤတဖျၢၣ် အဲၣ်ဒိးနၢ်ဟူ, ထါလၢနဒိၣ်ထီၣ်ခါန့ၣ်မ့ၢ် နနၢ်ဟူဘၣ်န့ၣ် လၢပျၢၤဒ့, ထိၣ်လွံၢ်ပှ့ၤလီၤန့ၣ် ထိၣ်လွံၢ်ပှ့ၤန့ၣ် ထိၣ်လွံၢ်ပှ့ၤလၢသ့ပျိလီၤ တၢ်အဲၣ်လီၤသးဘိ လီၤတံၢ်လီၤ ဒီပုၢ်ဝဲၢ် ဝဲန့ၣ်လီၤတံၢ် တၢ်အဲၣ်လီၤသးဘိ မ့မ့ၢ်နဖိသး ကၠီထီၣ်က့ၤနၤလၢယလိၤ ဝါ ကၠီသ့ၣ်ခံသးလီၤလၢကီ ကနၤ ကနၤ ဝဲန့ၣ်ပှၤကဲထီၣ်နၤ မၤဒ်ဒ် နၢ်မုၢ် OK မမ အဝဲန့ၣ်မ့ၢ်ထဲ OK OK ပှၤတဲတၢ်ကိၢ်သီၣ်မးယၤယဲလီၤန့ၣ် မ့မ့ၢ်နဖိသၣ်ကၠီထီၣ်က့ၤနၤလၢသးလိၤတဝဲပှၤ မ့မ့ၢ်နဖိသၣ်ကၠီထီၣ်က့ၤနၤလၢယလိၤ OK OK တီၤဖျၢၣ်ဒီးမ့ၢ် တီၤဖျၢၣ်ဒီး OK နကလူ တုၤဒီးယၤမ့ၢ်တီနံၤမ့ၢ်ဘၣ် လၢယၤမ့ၢ်တီနံၤမ့ၢ်ဘၣ် နံၤမ့ၢ်ဘၣ်လၢဃုယၤအီၤ ဃုမ့ၢ်ကျိာ်တၢ်မ့ၢ်ဃီ နဒွးဘၣ်န့ၣ် ပှၤပတၢ်မုာ်တဖၣ်ညါ တၢ်လီၤန့ၣ် နီၢ်မၢအဒိ ကိးထံၣ်ဒီးဒိ ယဘၣ်သးဖီၣ်နၤတကဲဘၣ်လၢန့ၣ် ဒီးဖီၣ်သ့ ဖီၣ်ဆၢပှၤဖျၢၣ်သ့ ယဟဲထီၣ်သ့ မၤပာ်စၢၤဒၣ်ဝဲဒၣ် ယကဖီၣ်နၤဟ့ၣ်အမါလၢခီ ယကဖီၣ်နၤလၢတၢ်ကဆူးလီၤနီၤ နဖီၣ်ကးပှၤတၢ်ကဆူး ယွၤလၢ အလ့ၣ်တဖျါဝါဒိၣ်ထီၣ်ယဃုယဆိ ယဆိတဘၣ်အိၣ်ယံၤအဝီၢ်ကတီၢ်လၢနၤ OK တၢ်ဘျုး ဖီၣ်ဒီးကါအံၤ မီက့ၤမီလၢဖီဟဲဒံ မီက့ၤမီလၢဖီဟဲဒံ အိၣ်ယဲနီၢ်သးကဲအီၤဖံ အဖိ ဒီပုၢ်ဝဲၢ်သ့ၣ်တလီၤတံၢ်ဆူၣ်ကၠီ တၢ်ဘျုးလီၤ ပှၤကညီအိၣ်ဖျဲၣ်ဒီး OK မၤလၢပှၤကလုာ်ဂၤလၢအသီဃီနီၤ အဝဲမၤဝဲဖျၢၣ်ခံဖျၢၣ်သၢဖျၢၣ်ညါနီၤ နသ့ၣ်န့ၣ်ဘၣ်စံးပခိၣ်လၢကဲ ဟ့ၣ်ဂံၢ်ဘါယၤနီၤ OK တၢ်ဘျုးနီၤ တၢ်ဘျုး OK နီၤ န့ၣ်လံ အိၣ်န့ၣ်ကိၣ်ပှ့ၤလံနီၤ ကဲ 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 အခါန့ၣ် အိၣ်တဖျၢၣ်လီၤဝဲ ဖီၣ်ယၤ ဒီပုၢ်ဒီဝဲၢ် အဟဲတုၤခါအိၣ်တနီၤနီၤ ကဲ ကဲ ဟဲဃီ ဟဲဃီ ကဟဲ ကဟဲသူၣ်ပသးညီဘၣ်ကဲန့ၣ် အခါအံၤန့ၣ် တဲယၤလၢနမ့ၢ်ဒီယၤန့ၣ်ဒီး ယက့န့ၣ် အိၣ်ယံၤဖဲန့ၣ် နကမၤခါအံၤန့ၣ် ဝဲဒီးတၢ်ကပၢ်မ့ၢ်မၤလီၤ နသ့ၣ် ဟဲခံဂၤဒီး န့ၣ်ကပီၤလီၤနီၤ ဟဲသၢဂၤဒီး န့ၣ်ကပီၤလီၤနီၤ OK ကဲ မၤသၣ်မဲာ်ဒိၣ်နီၤ သၣ်တဒိၣ်တန့ၢ်က့ဘၣ် OK ပှၤလၢယအဲၣ်ဝဲ သးတယုၢ်ဘၣ်နၤဒိၣ်မး, နမၤဒ်လဲၣ် နအိၣ်ဒ်လဲၣ် ဘၣ်ကိၢ်ဘၣ်ဂီၤလၢနဝဲဒိၣ်မး, လၢဖိလၢတၢ်ဂီၤပပူၤန့ၣ် ကအိၣ်ယံၤဒီးယသးနါပှၤ အဝဲပှၤဟဲကူၣ်ကၠီကၠီသ့ၣ်ခံလဲၤလဲၤလီၤ ကၠီကၠီသ့ၣ်ခံသ့ၣ် ဒီးဘၣ်ယၤ နထါဒီးကတီၢ်ချ့လၢနၤတၢ်န့ၣ်, တၢ်လၢမ့ၢ်ကွၢ်န့ၣ် စီစီဟဲဖျါဒီး, ခီၣ်ထံး မ့ၢ်တၢ်နၢ်ဟူဒီးထံၣ်, ယတနၢ်ဟူချ့တၢ်န့ၣ် အကတၢၢ်ဃီလံဒီး ယပလဲၤခါဃီဖဲဒီးကတၢၢ်ဃီလံ, မၤထံၣ်ဒီးမၤထံၣ်ဒီး, အမ့ၢ်တၢ်နၢ်ဟူလီၤတ့ၢ်မၤသီၣ်မဲာ်ဒိၣ်နီၤ, စီၤဧၢန့ၣ်ဟဲဖဲလဲၣ် စီၤဧၢန့ၣ်ဟံးအိၣ်ဖဲလဲၣ်နီၤ ပှၤလၢယအဲၣ်လၢ သးတယုၢ်ဘၣ်နၤဒိၣ်မး, နမၤဒ်လဲၣ် နအိၣ်ဒ်လဲၣ် ဘၣ်ကိၢ်ဘၣ်ဂီၤလၢနဂီၢ်ဒိၣ်မး, လၢဖိလၢတၢ်ဂီၤပပူၤန့ၣ် ကအိၣ်ယံၤဒီးယသးနါပှၤ န့ၣ် ကၠီသ့ၣ်ခံပဘၣ်ဘျးထံ န့ၣ် အဝဲဒၣ်မ့ၢ်တၢ်တမံၤလၢ အဝဲဒၣ်ဟဲထီၣ်မၤလၢအသးဒီဖျၢၣ်ညါနီၤ, နသ့ၣ်ဒုးပကနၣ်တၢ်မုာ်မးနကဲဒဲးဆူနီၤ, ဟဲက့ၤဟ့ၣ်ဘၣ်ကဲနီၤ, OK နီၤ, နမ့ၢ်ကသ့ၣ်ဒုး နမ့ၢ်ကသ့ၣ်ဒုးယစ့နသးဖိတလီၤကးတထူလီၤနၤ, အိၣ်က့ၤတအါဘ့ၣ်လီၤဘၣ်နီၤ, အိၣ်က့ၤလၢဘ့ၣ်လီၤနီၤ, ကဲ ပှၤညီလၢ အဝဲဒၣ် အမၤထါသ့မ့ၢ်န့ၣ် ဟဲထီၣ်အခါနီၤ, ကၠီသ့ၣ်ခံခိးလီၤနီၤ, နသ့ၣ်အဝဲဒၣ် တၢ်ဖၢဆၢန့ၣ် ဘၣ်ဃးလၢနံၣ်ထီၣ်သီနီၤ, နံၣ်လံၤကတလဲၤ နံၣ်သီကဟဲန့ၣ်နီၤ, ပအိၣ်ဒီးတၢ်လိာ်ကွဲဖိဒိၣ်ဒိၣ်ဆံးဆံးနီၤ, အဝဲန့ၣ်တၢ်တဘ့ၣ်န့ၣ်နီၤ, တၢ်တဘ့ၣ်အပူၤန့ၣ် တမ့ၢ်ဒၣ်ဖဲအဝဲဒၣ်ကၠီဒိၣ်တပီၢ်ညါနီၤ, တၢ်တဘ့ၣ်အပူၤန့ၣ် ပှၤလၢမၤထါမ့ၢ်ဘၣ်ဂၤန့ၣ် ဟဲထီၣ်နီၤ, ဟဲထီၣ် ဟဲလၢချီခံလံ အိၣ်နီၤ တဲတဲပှၤ လၢနပာ်လံ လၢခံဂၤ လၢနပာ်ဟဲဆိ မ့ၢ်တဒိၣ်တန့ၢ်က့ဘၣ်အီၤ, မၤသီၣ်မဲာ်ဒိၣ်နီၤ, မ့ၢ်မၤဒ်န့ၣ် ဟိလ့လ့ဟါ သီၣ်မဲာ်ဒိၣ်နီၤ, မၤဒ် နမၤဒ်လၢနကလံၤလၢအပျဲၢ်ဘၣ်နီၤ, တဲ မၤသီၣ်မဲာ်ဒိၣ်, ကဲ အဝဲဒ်ပကနၢ်ဟူအကဲလၢအဝဲခံဂၤ အိၣ်ဟံၣ်ဖဲလဲၣ် အိၣ်ဟံၣ်ဖဲလဲၣ် အိၣ်ဟံၣ်ဒီးဘျၣ်ဒဲလီၤ မုၢ်တဂၤဖိလဲၣ်နၤ, မ့ၢ် မ့ၢ်ကၠီသ့ၣ်ခံဝဲဒီးဘျၣ်ဒဲ တသ့ၣ်ညါနီၤလၢနီၤ, တၢ်ဝံၣ် မၤသီၣ်မဲာ်ဒိၣ်နီၤ, နခံဂၤန့ၣ်မၤတဂၤကဲလီၤ နမၤဘၣ်မၤနၤတဂၤန့ၣ် ထီၣ်မဲာ်ဘိယဲၢ်, ထီၣ်မဲာ်ဘိမၤဃီ ช้างช้าง น้องเคยเห็นช้างหรือเปล่า ช้างมันก็โตไม่เบา จมูกยาวๆ ระหว่างงู มีเขี้ยวใต้งวงระหว่างงา มีหูมีตาหางยาว မၤက့ၤဝဲကၠီသ့ၣ်ခံမၤပှၢ်ထံ ช้างช้าง ช้างพาด้วยแฮร์รี่เมิร์ด နသ့ၣ်တကဲဟံၣ်ကဲဘၣ်နီၤ, အကတၢၢ်လၢအမၤဝဲအကလုၢ်ကီၢ်လဲၣ်မးနီၤ, ဒဲးစုဒဲးစုနီၤ, တၢ်ဘျုးနီၤ တၢ်ဘျုး, ကဲ အိၣ်ဒၣ်အိၣ်ဒၣ်အံၤ အိၣ်ဒၣ်နီၤ, ပကန့ၢ်လၢလံာ်ဒဲးဖျၢၣ် ဖဲန့ၣ် ကဲ အဝဲဒၣ် ခွါညၣ်ဖိမိၢ်ကပာ်ဝံၣ်ယၤနီၤ, ဟါလၢဂ့ၤကိးဒံကိးဂၤဒဲးနီၤ, ပှၤထးတဖျၢၣ်နီၤ, ဘၣ်သီၣ်လဲၣ်, သီၣ် ကနၤလီၤ, မ့ၢ်ဘူးယဲန့ၣ်, ကညီဖိနံၤသီၣ်လါအံၤမီ တနံၤမးတုၤအိၣ်ပှၤတဘျီ ကိးဂၤဒဲး ဒိးနီၣ်န့ၢ်က့ၤအီၤ ချံဒံထံနၢမူလါဒံဖီ အဝဲဒၣ် ပှၤကညီလၢအဝဲတဟ့ၣ်ဘၣ်နီၤ အတဟ့ၣ်ဘၣ် ပှၤကညီအဝဲဒၣ်ဒီးအဟဲမၤဘူၣ်လၢန့ၣ်ရၣ်လံ ပှၤကညီ ကဲ အအိၣ်ဒံး အိၣ်ဒံး မတၤကမၤလၢအံၤန့ၣ် အိၣ်ဒံးသၢဖျၢၣ်န့ၣ်နီၤ အိၣ်ခိးဂီၤနီၤ တဂၤတဂၤဟဲထီၣ်ဃီ ဖိသၣ်မဲာ်ကဲနီၣ်ဒိၣ်နီၣ်ဆဲးမဲာ်ကဲနီၤ ဟဲထီၣ်ဃီ အဝဲဒၣ်လၢတပၤန့ၣ် မုၢ်ကီၢ်န့ၣ် ကဟဲအိၣ်န့ၣ် ဟဲဂီၤ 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 မၤသီၣ်မဲာ်ဒိၣ်လီၤ နမၤသီၣ်တဒိၣ်န့ၣ် စ့ဒိၣ်က့ၤဝဲက့ၤဒၣ်နီၤ ဟဲသၢဂၤဒီးတပီၢ် ဟဲတဂၤဒီးတပီၢ် ဟဲနွံဂၤဒီးတပီၢ်လီၤနီၤ နမၤသီၣ်ဂၤဘၣ်လၢလံမ့ၢ်ယၤ မၤတဂၤန့ၣ်ကဲလံ မၤသီၣ်မဲာ်ဒိၣ်နီၤအံၤ မၤအံၤ လၢလၢ ကွၢ်လၢအံၤ ခီမဲာ်ဘိယဲၢ်နီၤ လၢလၢနီၤ ဖိမုၣ်ဖိခွါဂီၢ်မီၢ်ပူၤ ပှ့ၤလီၤဝဲတကူတကူနီၤ အဝဲန့ၣ်မ့ၢ်ယမၤဒီးပျးနီၤ ဃိလီၤ မၤသီၣ်မဲာ်ဒိၣ်နီၤ ကဲကွၢ်ဒီးလၢပှၤန့ၣ် ပကထံၣ်ဝဲနီၤ မဲာ်တၢ်န့ၣ် နဟဲသၢဂၤန့ၣ် မၤတဂၤကဲလံ တၢ်လၢပှၤလီၤဂာ်မၤထါဘၣ်ဂၤန့ၣ် မၤတဂၤကဲလီၤ ဘၣ်ကိးဂၤန့ၣ် မၤတဂၤကဲလီၤ ကွၢ်ကီးလၢပၢ် ကွၢ်ကီးလၢပၢ် ထံနမဲာ်ဘၣ်ဒ်ဒီး ကွၢ်လၢပၢ် ကွၢ်ကိးဂၤဒဲး ဃၣ်ကိးဂၤဒဲး ကဲ one two three ကၠီသ့ၣ်ခံဒွးလံ ကဲ one two three မၤကဲကဲ ပှၤနီၢ်ကိၢ်ကလၢာ်လီၤ မၤမ့ၢ်ချ့ အပှၤမၤယဲ ယဒိတၢ်ဂီၤမူဘၣ်မုာ်လဲၣ်ယဲ အံၤနီၤ အံၤနီၤ ပီၢ်ညါနီၤ အံၤ ပီၢ်ညါနီၤ မၤမ့ၢ်ကတီၢ်နီၤ အဲၣ်ဒိးမၤမုၢ်ကနီၤ သီထီၣ်ရှဲဝါ ဖိသၣ်ခွါသးဖီတၢ်ဖိခွါ ဒိးမၤမုၢ်ကနီၤလၢထါစီယၤယၤ ဃုဒိးမၤမုၢ်ဝါ အမဲာ်ဆှးနီၤ ဒီပုၢ်ဝဲၢ်သ့ၣ်တၢ်တဒူၣ် ကဲ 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 ယတဲယၤန့ၣ်လီၤနီၤ အခါအံၤလံာ်ဒဲးအိၣ်တခံဖျၢၣ်န့ၣ် ကဲ မတၤလၢအဝဲဒၣ် ความสามารถအိၣ်တဂၤန့ၣ်နီၤ ဟဲထီၣ်မၤဂီၤ မ့မ့ၢ်ယမၤဒံးဘၣ်ဒီး ယန့ၢ်လၢကၠီလဲၣ်န့ၣ် တၢ်မၤတခိၣ်နီၤ နမ့ၢ်သ့န့ၣ်ဒ် ပဟဲမၤဒီး မၤမ့ၢ်သီၣ်နီၤ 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 နံၣ်ဆဲးဆၢဘၣ်မနုၤလဲၣ် ခဲမုၢ်ဆ့ၣ်န့ၣ် အဝဲလံဒီးသီ ဒီးသ့ၣ်ခံအ speaker ဖျၢၣ်တၢ်ဆံးစဲးဖိဒီး သီဝဲယဲမၤတဘၣ်ဘၣ်နီၤ အဝဲလၢကစၢၢ်ခိၣ် ပှၤပျၢ်ဒ့ဟံၣ်ဆၢခိၣ်လၢပကသူၣ်ထီၣ်ခိၣ်န့ၣ်နီၤ ဒိးနမဲာ်သၣ်လံ ဒိးနမဲာ်သၣ်လံ ပကထံၣ်နမဲာ်ဒ်ဧါ နဃၣ်နခံကိးလဲၤလဲၤ ပှၤကွၢ်ကဲဘၣ်နီၤ ခံကိးယဲန့ၣ် ကွၢ်မုာ်ဒီး นัดเป็นเวลา Christmas တယဲလါ Christmas တယဲလါ แห่งความรัก Christmas เป็นเวลา Christmas เป็นเวลา Christmas เป็นเวลา แห่งความรัก บ่อยครั้งที่เรามัวกุ้มใจ ทิ้งให้ชีวิตหมกมอง เฝ้ามองมีใครบ้างไหมที่เคยเข้าใจ ข่าวดีวันนี้พระเจ้าให้ สายใยใจเราผูกพัน พระเยซูบังเกิดในรางยา OK နီၤ အဝဲနီၤ အဝဲဒၣ်ပကနၣ်လီၤတံၢ်လီၤဆဲးနီၤ ชัดเจนมากเลยနီၤ အဝဲနီၤ အဝဲန့ၣ်မ့ၢ်တၢ်မ့ၢ်လၢပှၤဟဲလီၤ တၢ်နးနးဝဲန့ၣ် နတဲန့ၣ်အတၢ်န့ၣ် အကတၢၢ်ဖဲန့ၣ်လီၤနီၤ နတဲအထီကတၢၢ်လီၤတၢ်နီၤ ဘၣ်ဂၤဒီးဟဲပာ်ထံၣ်က့ၤထံၣ်ဒီးန အန့ၣ်ခိၣ်ဖးပာ်လီၤနီၤ နတဲဒ်ဆၢနီၤ ဟဲက့ၤဘၣ်ကဲနီၤ OK တၢ်ဘျုး နတဲလီၤခံကတၢၢ်ပာ်လၢဟဲဒီးကနဲၣ်ဘၣ်ဒီးလီၤကတၢၢ်လီၤနတၢ်ဂၤနီၤ မ့ၢ်န့ၣ်ကလဲၤဆူလၢ ပှၤဖိသၣ်ခံဂၤနီၤ ကဲ အဝဲဒၣ်မၤသီၣ်မဲာ်ဒိၣ်နီၤ မဲာ်တဒိၣ်တနဲၣ်ကဲဘၣ် ဒွး နမၤထါဘၣ်ကတၢၢ်ဖဲလဲၣ်ဂၤလဲၣ်အံၤ လၢဂၤကွၢ် လၢဂၤကွၢ် နမၤထါမဲာ်တသီၣ်ဘၣ်တန့ၢ်အီၤဒီး OK အဝဲကိးလၢတဲ Are you ready? OK OK နီၤ ตำบลเราชาวเกาะ ใครนะสนุกจับใจ ใครน้ำไหลไหล ใส่น้ำไหลไหล กระทงทำใจแดกครึ่งครึ่ง กระทงทำใจแดกครึ่งครึ่ง အဝဲထါလၢ ကၠီသၢခရံာ်ဘျးလီၤလၢ leader ကတၢၢ်ဖျၢၣ်ဝဲ အကွဲးဝဲဒၣ်ဖုၣ်ကီး အကွဲးဝဲတထီဘၣ်အထါလၢနီၤ နမ့ၢ်ကတဲဒုး နခံဂၤဒုး နကမၤကၢ်နခံဂၤအံၤ မ့ၢ်န့ၣ်ဝဲဒီတဂၤဃီ နကနီၤဖးလၢယၤ နကဲတဲယၤဒ်လဲၣ် နီၤဖးသ့ယၤ နမ့ၢ်ဒီတဂၤဃီန့ၣ် အတလိၣ်ဘၣ်နီၤ တဟါညါကဲ အဝဲဒၣ်မ့ၢ် မ့ၢ်ခိၣ်ဖးလၢလီၢ်ခံကတၢၢ်တဘ့ၣ်နီၤ ဖိသၣ်ခံဂၤကၠီဝဲန့ၣ်နီၤ OK နီၤ ကဲဒ်သိးနီၤ အဝဲဒုးတဟါညါဒုးလၢာ်လံနီၤ အကဲဒၣ် ခဲလၢာ်ခဲဆ့န့ၣ် အိၣ်ဝဲဒၣ်တမၢနွံဖီနီၤ တမၢနွံဘၣ်ဆၣ်န့ၣ် တဟါညါန့ၣ်နီၤ အဝဲဒၣ် ဒီးယစီတ့ၢ်နီၤဟဲနီၤ မ်ယတဲဒၣ်လၢကီၤလၤဝါထံၣ်က့ၤထံၣ်နီၤ အခီပညီန့ၣ် ဒီပုၢ်ဒီဝဲၢ်ဒီး အိၣ်လၢနၢ်ပၢၢ်နီၤနၢ်ပၢၢ်ဘၣ်နီၤနီၤ ဘၣ်ဆၣ်နာ်က့န့ၣ် ယကတဲဒီးထံၣ်က့ၤထံၣ်နီၤ ယကဆၢက့ၤဝဲက့ၤ ဒီပုၢ်ဒီဝဲၢ်လၢကီၢ်ချၢသ့ၣ်တဖၣ်ဘၣ်ဃးလၢယအိၣ်ဒၣ်လၢအဝဲဒၣ်အံၤ ခိၣ်ခိၣ်နီၤ ယအိၣ်လၢခိၣ်ခိၣ်နီၤ ပကတဲထီၣ်ခိၣ်ဖဲန့ၣ် တုၤန့ၣ်သ့ၣ်ညါန့ၣ် အဝဲဒၣ်လၢ အဝဲဒၣ် လါ February January January February ဘၣ်လဲၣ်န့ၣ် ကဘၣ်လၢခံလါတလါန့ၣ် ဘၣ်ဒီးလၢန့ၣ်လီၤ နမ့ၢ်သ့ၣ်ဒုး အဝဲဒၣ် ဒီပုၢ်ဒီဝဲၢ်လၢ အဝဲဒၣ်ကီၢ်ချၢမ့ၢ်ဂ့ၤနီၤ တဟါညါဒီး ပဝဲဒၣ်ပသူၣ်ဖှံသးညီလၢ အဝဲဒၣ်ပဒီပုၢ်ဝဲၢ်အါအါနီၤ ဟဲမၤဘူၣ်မၤဘါတကိးလၢၤဘၣ် လၢကၠီဒုန့ၣ် နာ်က့သ့ၣ်အဆိကတၢၢ် ယကလဲၤသုးကီၤလၤဝါက့ၤနီၤ The Tony expand to you with the weekend so Happy New Year weekend fasting. The Tony affectionate you call the American wave zone Australia we another line of but song in the highway you live in at a happy happy wish gonna be gonna my friend my friend Afghanistan gonna be my brothers gonna be you the long way around the children sound get the kind of you do that the long a cry but so can you do with the rana happy new year thank you very much asana the king the credit is gonna of fraction I see the you know thank you very much. Okay, thank you very much. Okay နီၤ ဒီပုၢ်ဒီဝဲၢ်သုနီၤ ပဟဲဒုးကွၢ်သုလၢပဒီပုၢ်ဝဲၢ်လၢ အဘူၣ်တၢ်ပာ်သးတပၤလၢဘၣ်သီခါတပၤနီၤ ယတဆိကမိၣ်လၢပှၤအိၣ်ပှဲၤပှဲၤအံၤဘၣ် ဒီပုၢ်ဝဲၢ်နီၤ ယဟဲထီၣ်ဒီးယထံၣ်ယသးခုဒိၣ်မး အဝဲသ့ၣ်မၤဃူမၤဖိး အဲၣ်တၢ်ဘူၣ်တၢ်ဘါနီၤ လီၤဆီဒၣ်ဖုသီခါတပၤအံၤလၢ စးထီၣ်လၢဟဲအိၣ်န့ၣ် အထုးကိၢ်ဂာ်ကိၢ်က့ၤတကးသ့ၣ်တဖၣ်လၢဒူသဝီတဖျၢၣ်ဖျၢၣ်နီၤ မၤဃူမၤဖိး အဃိသတးန့ၣ် ဒီပုၢ်ဝဲၢ်သ့ၣ်တဖၣ် ယကွၢ်န့ၣ်တၢ်ဃူတၢ်ဖိးအိၣ်ဂ့ၤမးနီၤ တကးဒံးဘၣ် ဖဲပမၤခရံာ်အိၣ်ဖျဲၣ်တဘျီလၢ်လၢ်န့ၣ် အဝဲသ့ၣ်လဲၤဃူပှၤအါဒိၣ်မးနီၤ ပလဲၤဃူဝဲန့ၣ်လၢစှၤလီၤ အဃိသတးန့ၣ် မ့ၢ်တၢ်ကွၢ်လိစ့ၢ်ကီးနီၤ သးတဖျၢၣ်အံၤနီၤ ပပာ်မ့ၢ်သ့ ပနီၤဖးမ့ၢ်သ့န့ၣ် ကမ့ၢ်တၢ်ဃူတၢ်ဖိးဖးဒိၣ်န့ၣ်လီၤ. ကဲ ဒီပုၢ်ဒီဝဲၢ်နီၤ နၤလၢအဂ့ၤကိးဂၤဒဲး အဲၣ်ဂီၤလၢအဂ့ၤ မ့ၢ်တဲလၢဂီၤလၢအဂ့ၤတကမၣ်ဘၣ်နီၤ တနံၤညါအံၤနီၤ ဝဲဒၣ်ပှၤဆိးသီခီၣ်တဂၢၢ်နံၣ်ဆဲးဆၢ တမ့ၢ်ထဲလၢတၢ်အိၣ်ဖှိၣ်ဘၣ်နီၤ ဒီပုၢ်ဝဲၢ်လၢ ဘါသီခါနာ်က့ မၤဝဲလၢဃိာ်ခိၣ်န့ၣ် ပှၤတပူၤနီၤ ဒီပုၢ်ဝဲၢ်ခရံာ်ဖိဒီးလဲၤထီၣ်အါဒိၣ်မး ဘၣ်မနုၤလဲၣ် အိၣ်ဒီးတၢ်ဟ့ၣ်သ့ၣ်တဖၣ်နီၤ နာ်က့တဘၣ်တၢ်နီတမံၤဘၣ်နီၤ လၢတၢ်ဘါယွၤသရိာ်မုၢ်ကီၢ်ဒီး ယအီၣ်တဘျုးတမီၤဆဲးကးတဘၣ်ဘၣ် ယမူၤတထံၣ်န့ၣ် ကပၢၤပြိထီၣ်ဘၣ်တၢ်လၢသရိာ်ပူၤန့ၣ် ပှၤသူၣ်တနီၤသးတနီၤ အီၣ်ဂၤလၢညါသူၣ်ဒီး အီၣ်တဘျုးအါဘျီန့ၣ် လဲၤသးအါမံၤဒီပုၢ်ဝဲၢ်နီၤ, နာ်က့န့ၣ် နံၣ်သီလါသီအံၤ လၢယတဲလိာ်သး ယမါမးအံၤဒီး, ကဲနံၣ်သီလါသီန့ၣ် ဆ့ကူဆ့ကၤလၢလီၢ်လံၤန့ၣ် ဘ့ၣ်လီၤဝံၤခဲလၢာ် ယတဲအီၤ, ယၤန့ၣ်ယကဘ့ၣ်လီၤ, ကဘၣ်ကူထီၣ်သီထီၣ်ဘၣ်, ကကူထီၣ်သီထီၣ်က့ၤလၢမုၢ်ဝါ ကနၣ်မၤသးယဲလဲၣ် ယကနၣ်ဒ်ယတဲတၢ်န့ၣ် အဘၣ်မး, ယမါန့ၣ် ယဆိကမိၣ်လၢတူၢ်လိာ်ကသ့မးဒီပုၢ်ဝဲၢ်, နံၣ်သီလါသီန့ၣ်သု မ့ၢ်အိၣ်ဒီးသုဟံၣ်ဖိဃီဖိ သုမ့ၢ်အိၣ်ဒီးသုနီၢ်ဒါမါဝၤန့ၣ် နကွၢ်လိယၤသ့မး, ဘ့ၣ်လီၤဝံၤခဲလၢာ်, ကးဘၢထဲယၣ်တဘ့ၣ်ဘၣ်လီၤ, မ့မ့ၢ်တုၤလၢမုၢ်ဝါထီၣ်မးန့ၣ် အဝဲဒၣ်ပကူထီၣ်သီထီၣ်က့ၤန့ၣ် တမ့ၢ်တၢ်လၢကမၣ်လီၤမး. OK နီၤ စံးဘျုးစံးဖှိၣ်ဒီပုၢ်ဒီဝဲၢ်ကိးဒံကိးဂၤဒဲးလၢ တနၤညါအံၤနီၤ, ဒီးတနံၤညါ 31 သီ, အအံၤန့ၣ် ခီဃီဆူလါထီၣ်တသီလံနီၤ, ပခီဃီဆူနံၣ်သီဒီးလါသီ, တၢတနံၤ အဃိသတးန့ၣ် ပတၢ်အဲၣ်တၢ်ကွံလၢမ့ၢ်လီၤတူၢ်လီၤကာ်ဒီး ပကဘၣ်မၤဂ့ၤထီၣ်က့ၤ, ဒ်သိးလၢယကဲဝၤတဂၤ ယတၢ်လီၤတူၢ်လီၤကာ်မ့ၢ်အိၣ်ဒီး ယကဘၣ်မၤဃံမၤလၤထီၣ်က့ၤ ဒ်သိးလၢဟံၣ်ဖိဃီဖိသ့ၣ်တဖၣ် ကကဲဝဲဒၣ်တၢ်ဒိတၢ်တဲလၢယကဲပၢ်တဂၤ, ဝဲယတဲလီၤယကစၢ်သးမး, ဒီးယအဲၣ်ဒိးနာ်က့ၤသ့ၣ်ဂ့ၤတူၢ်လိာ်ဝဲသ့ၣ်, တနၤညါပကမံဘ့ၣ်ဆ့လီၤမ့ၢ်ယၤကဲ ပကကူထီၣ်သီထီၣ်က့ၤလၢဂီၤနထံၣ်ဧါ, တၢ်ဆ့ကူဆ့ကၤလီၢ်လံၤန့ၣ် ပဘၣ်ဘ့ၣ်လီၤဝံၤထံၣ်ဧါ. OK နီၤ လၢနီၢ်သးမ့ၢ်ဂ့ၤ လၢနီၢ်ခိမ့ၢ်ဂ့ၤန့ၣ် ဒ်သိးသိးလီၤ ပဘၣ်မၤထွဲခဲလၢာ်ခဲဆ့လီၤ. စံးဘျုးစံးဖှိၣ်ဒီပုၢ်ဒီဝဲၢ်ကိးဂၤဒဲး ယဆိကမိၣ်လၢသုခိးသဂၢၢ်နံၣ်ဆဲးဆၢသ့ၣ်တဖၣ်န့ၣ် ကဒ်သိးပှၤနီၤ, တၢ်လီၢ်အါတီၤဒီးကမၤဝဲဒိၣ်ဒိၣ်မုၢ်မုၢ် ပကနၣ်တၢ်ပိၢ်ထီၣ်သီၣ်မကီၢ် ဒီးတၢ်ဃံတၢ်လၤလၢ ဒီပုၢ်ဝဲၢ်သ့ၣ်တဖၣ်ကတဲာ်ကတီၤဝဲ တဘျုးဂၤနီၤ ဟးထီၣ်လၢဒူသဝီပူၤ ပကွၢ်ဖျါခံဖျါလၢဒိၣ်မး, အဝဲန့ၣ်ဟီၣ်ခိၣ် အတၢ်ခိးသဂၢၢ်နံၣ်ဆဲးဆၢ, ဘၣ်ဆၣ်နာ်က့တၢ်လၢအဂၢၢ်ကျၢၤန့ၣ် မ့ၢ်ပတၢ်အိၣ်မူ လၢပကခိးသဂၢၢ်ကစၢ်ခရံာ် အတၢ်ဟဲက့ၤ ခံဘျီတဘျီန့ၣ်လီၤ. ဒီးပဆၢမုၢ်လၢ်လၢဒီပုၢ်ဝဲၢ်ကိးဂၤဒဲး ကအိၣ်ဒီးတၢ်အိၣ်ဆူၣ်အိၣ်ချ့ ဒီးကပူၤဒုၣ်ပူၤဒါကမၤန့ၢ်အီၣ်ကဲ, စံးဘျုးဘၣ်ဒီပုၢ်ဝဲၢ်ကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲအါဒိၣ်မးန့ၣ်လီၤ. တၢ်ဘျုးလီၤ.